ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးထ့ဘၢၣ်အသီ 20, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါကတဲဘၣ်တၢ်ကစီၣ်လၢ သုးက့ဃုလီၢ်ကဝီၤတၢ်ကစီၣ်တဘိနီၤ, သုးက့လွံၢ်လီၢ်ကဝီၤတၢ်ကစီၣ်ခံဘိဒီးလၢသုးက့သၢလီၢ်ကဝီၤတၢ်ကစီၣ်တဘိနီၤ, ခဲလၢာ်တၢ်ကစီၣ်သၢဘိန့ၣ်လီၤနီၤ. ကတဲကၠိလၢသုးက့ဃုလီၢ်ကဝီၤတၢ်ကစီၣ်ဖဲ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢဖဲ ဃိၣ်သၢဖျၢၣ်အဝ့ၢ်န့ၣ် ခဲအံၤန့ၣ် ပဝဲဒၣ် KNU နီၤ ပၢပြးဝဲန့ၣ်လံမ့ၢ်နီၤ, ပၢပြးဆ့ၣ်နီၤဝဲန့ၣ်လံတၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်န့ၣ် ဖဲကၠၤအ့စံကၠံကီၢ်ဆၣ် ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢမ့ၢ် အကီၢ်ဆၢအဆၢနီၤ, ဒုၣ်ဒါသုးမီၤစိရိၤပၢပြးဝဲဒၣ် ဃိၣ်သၢဖျၢၣ်အဝ့ၢ်နီၤ, ခဲအံၤန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့ဃုနီၤ ဒိၣ်စိဝဲန့ၣ်လံဒီးနီၤ ပၢပြးဝဲန့ၣ်လံမ့ၢ်နီၤ, ပာ်လီၤဝဲတၢ်ပၢတၢ်ပြးစးထီၣ်မၤဝဲလံန့ၣ်နီၤ, လီၢ်ကဝီၤ KNU ပှၤဘၣ်မူဘၣ်ဒါဖဲန့ၣ်တဂၤစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤပၢပြးဝဲ ပၢဝဲဒၣ် တၢ်လီၢ်ဝဲန့ၣ်မ့ၢ်နီၤ, မ့ၢ်ဝဲဒၣ်လၢ ပၢပြးရူမ့ၢ်နီၤ, တထွဲအုပ်ချုပ်မှုဌာနရုံးနီၤ, ပၢပြးရူ စည်ပင်သာယာရုံးန့ၣ်မ့ၢ်လၢ တၢ်လဲၤထီၣ်လဲၤထီကရူၢ်အရူနီၤ, လူမှုကြီးကြပ်ရေးန့ၣ် ဘၣ်ဃးလၢဝဲဒၣ် ပဒိၣ်မးပူၤတ့ၢ်အရူနီၤ, လဝကရူနီၤ, ပြည်သူ့အင်အားဦးစီးဌာနန့ၣ် ဘၣ်လၢ အဝဲဒၣ်ကမျၢၢ်ဂံၢ်ဘါ အရူသ့ၣ်တဖၣ်န့ၣ်မ့ၢ်နီၤ, ဒီးမီးသတ်ဦးစီးဌာနန့ၣ်လၢအဝဲဒၣ်ပမၤသံမူအရူနီၤ, စစ်ဘက်ဆိုင်ရာစုံစမ်းစစ်ဆေးရေးရုံး စရဖ န့ၣ် မ့ၢ်ဝဲလၢ အဝဲဒၣ်ဘံၣ်ဘၢအရူမ့ၢ်နီၤ, ဒီးရူလၢအဂုၤအဂၤသ့ၣ်တဖၣ်မ့ၢ် ဒုၣ်ဒါသုးမီၤစိရိၤ အတၢ်ပၢတၢ်ပြးရူတဖၣ်န့ၣ် လၢအပူၤကွံာ်လါယနူၤအါရံၤ 24 သီန့ၣ်နီၤ, ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်လဲၤနုာ်လီၤ ရှဲလဲမၤဘျီဝဲဝံၤအလီၢ်ခံမ့ၢ် ဝဲဒၣ်သုးက့ဃုလီၢ်ကဝီၤန့ၣ် ကစးထီၣ်ဝဲဒၣ် ဖဲလါ July န့ၣ် စးထီၣ်ဝဲဒၣ်တၢ်ပၢတၢ်ပြး တၢ်ပၢတၢ်ပြးဝဲဒၣ် တၢ်လဲၤအဝဲဒၣ် တၢ်အိၣ်သးသ့ၣ်တဖၣ်မ့ၢ်နီၤ, ပဝဲဒၣ်သုးက့ဃုန့ၣ်ဒီး ပှၤမူဘၣ် စးထီၣ်မၤဝဲဒၣ်လံဒီး ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ပဝဲဒၣ် KNU သ့ၣ်တဖၣ်န့ၣ် ဘၣ်ဃးလၢတၢ်ပၢတၢ်ပြး တၢ်ပၢတၢ်ပြးန့ၣ်မ့ၢ် ဘၣ်ဃးလၢ ပၢပြးဒီးဘၣ်ဃးလၢ တရားစီရင်ရေးနီၤ, ဘၣ်ဃးလၢ အဝဲပှၤထီၣ်ရူၢ်ထီၣ်တ့နီၤ, ပှၤဆုံးဖြတ်ဝဲဒၣ် အဝဲဒၣ်ရူၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ပာ်လီၤဝဲဒၣ်ဝံၤလံဒီး တၢ်ပၢတၢ်ပြးသ့ၣ်တဖၣ်န့ၣ် ပၢအဝဲဒၣ် ကရၢကရိထီၣ်ပာ်လီၤဝဲဒၣ်ဝံၤစီလံနီၤ. ဒီး လီၢ်ကဝီၤဖဲန့ၣ် အိၣ်ဝဲဒၣ်ဒီးတၢ်ဖီၣ်စုကဝဲၤကရူၢ်ကရၢအဂၤသ့ၣ်တဖၣ်အိၣ်ဝဲနီၤ. အိၣ်ဝဲဒၣ်ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ် တတဲတၢ်နီတမံၤဘၣ်နီၤ. အဝဲဒၣ်ဖီၣ်လီၤစုမၤသကိးတၢ် အိၣ်ဝဲဒၣ်န့ၣ်နီၤ, အတူၢ်ပူဘၣ်ဘံနီၤ. ပဝဲဒၣ် ပမၤဖျါထီၣ်ဝဲဒၣ်အမူလံၤမူပှၢ်လံန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်နာ်က့န့ၣ်လၢ အတၢ်အိၣ်ယၤလၢအစခန်းပူၤန့ၣ်နီၤ, အဝဲသ့ၣ်နာ်က့ တတဲတၢ်နီတမံၤဘၣ်နီၤ. တၢ်ပှၤနၢၤဝဲလၢဟူဝဲဘူၣ်လၢၤဝဲန့ၣ် အိၣ်လၢအစခန်းပူၤန့ၣ်, ဒုၣ်ဒါသုးမီၤစိရိၤန့ၣ် တၢ်အိၣ်န့ၣ်အိၣ်န့ၣ် လၢဝ့ၢ်ပူၤန့ၣ် တအိၣ်လၢၤဘၣ်န့ၣ် ကအိၣ်လၢအစခန်းပူၤယၤန့ၣ်ဘၣ်နီၤ. ကန့ၣ်အဃိန့ၣ် အဝဲဒၣ်တတြီတဝဲတၢ်နီတမံၤဘၣ်နီၤ, ဒီးတဟဲနုာ်လီၤ တဲအါတၢ်နီတမံၤဘၣ်န့ၣ်, ပဝဲဒၣ် KNU တၢ်ပၢတၢ်ပြးသ့ၣ်တဖၣ်န့ၣ် စးထီၣ်ဝဲလၢလါစဲးထ့ဘၢၣ် 19 သီနံၤန့ၣ်, လၢစဲးထ့ဘၢၣ် 19 သီနံၤန့ၣ် အဝဲဒၣ်စံးဝဲဒၣ်န့ၣ်လီၤနီၤ. ဒီး မ့ၢ်ဝဲဒၣ်လၢဃိၣ်သၢဖျၢၣ်နီၤ, ဃိၣ်သၢဖျၢၣ်လီၢ်ကဝီၤပူၤန့ၣ် အိၣ်ဝဲဒၣ်ဒီး တလၢၤအဖါတံၢ်မ့ၢ်နီၤ, MNSP နီၤ, တဲဝဲဒၣ်တလၢၤ မွန်ပြည်သစ်ပါတီ, အဝဲဒၣ်တလၢၤကီၢ်သီဖါတံၢ်နီၤ, NMSP နီၤ, မ့ၢ်ဝဲဒၣ် ဒီမိုကရေစီအကျိုးပြုကရင်တပ်မတော် န့ၣ်မ့ၢ်လၢ DKBA မ့ၢ်နီၤ, ဒီမိုကရေစီအဝဲဒၣ် DKBA နီၤ, ဒီးကရင်ငြိမ်းချမ်းရေးကောင်စီန့ၣ် KNU KNLA PC နီၤ, Peace Council သ့ၣ်တဖၣ်နီၤ, ဒီးနယ်ခြားစောင့်တပ်န့ၣ် BGF နာ်က့အိၣ်ကဲန့ၣ်နီၤ, အဝဲသ့ၣ်တဖၣ်န့ၣ် အိၣ်ဝဲဖဲ ဖယါသိ အဝဲဒၣ်ဃိၣ်သၢဖျၢၣ်အဝ့ၢ်ပူၤန့ၣ်နီၤ, အိၣ်ဆီလီၤအသး, ဒီးအရူအတ့န့ၣ် အိၣ်ဝဲလၢလၢပှဲၤပှဲၤစ့ၢ်ကီးန့ၣ်လီၤနီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ ပဝဲဒၣ် KNU ပာ်လီၤတၢ်ပၢတၢ်ပြးသ့ၣ်တဖၣ်န့ၣ် အဝဲသ့ၣ်နာ်က့န့ၣ် ကမၤတံာ်တာ်တြီဝဲန့ၣ် တအိၣ်ဘၣ်နီတမံၤစ့ၢ်ကီးဘၣ်န့ၣ်လီၤနီၤ. ကန့ၣ်အဃိန့ၣ် တၢ်ပၢတၢ်ပြးန့ၣ် အဝဲဒၣ်ဆီလီၤအသးဂ့ၤဂ့ၤဘၣ်ဘၣ်ဒီး ပာ်ဖှိၣ်မၤသကိးဝဲဒၣ်လၢတၢ်ဃူတၢ်ဖိးနီၤ, ညီညီညွတ်နီၤ, လၢတၢ်ဃူတၢ်ဖိးဖီၣ်လိာ်စုမၤသကိးဝဲဒၣ် အိၣ်ဝဲဒၣ်ဂ့ၤန့ၣ်နီၤ, ဝဲဝ့ၢ်လီၢ်ကဝီၤဖိ ဖယါသိစူၤဝ့ၢ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဒ်န့ၣ်အသိး ပဝဲဒၣ် KNU သုးက့ဃုလီၢ်ကဝီၤအကိာ်ပူၤနီၤ, ဒီးဝ့ၢ်လၢအဂၤသ့ၣ်တဖၣ်နီၤ, အဝဲဒၣ်လီၢ်ကဝီၤကိာ်ပူၤဝဲဒၣ် ဝ့ၢ်လီၢ်ကဝီၤကိာ်ပူၤသ့ၣ်တဖၣ်မ့ၢ်နီၤ, ဒီးဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်ဝဲဒၣ်သုးကလၢၤသ့ၣ်တဖၣ်န့ၣ် ဝဲဒၣ် KNU သ့ၣ်တဖၣ်န့ၣ် လဲၤနုာ်လီၤသ့န့ၢ်ဝဲဒၣ် အိၣ်ဝဲဒၣ်တဘျုးဖျၢၣ်လံနီၤ. မၤသးဒ်သိးလၢပူၤတ့ၢ်ကွံာ် လၢခးတီၤနီၤ ဝဲဒၣ်လၢလၢခးတီၤနာ်က့န့ၣ် ပှၤလဲၤထီၣ်သ့န့ၢ်ဝဲလံ. ဒီးလၢကီးကရ့ၣ်တကပၤနာ်က့န့ၣ် ဖဲကီးကရ့ၣ်ပှၤလဲၤထီၣ်သ့ဝဲဒၣ် ယံာ်တယီၣ်နီၤ, ယံာ်တယီၣ်ဝဲဒၣ်ဒုၣ်ဒါသုးမီၤစိရိၤအဂ့ၢ်စခါတၢ်လီၢ်တတီၤနီၤ ပှၤန့ၢ်ဝဲဒၣ်ရူၢ်ပှၤသၣ်အါဂီၢ်နီၤ ဖဲတၢ်လီၢ်တတီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ပဝဲဒၣ်ဖဲပဝဲဒၣ် KNU သုးက့ဃုလီၢ်ကဝီၤနီၤ အကိပူၤန့ၣ် အဝဲသူဝဲဒၣ်ဒီး ကဘီယူၤ ကလံၤတၢ်ဒုးမးနီၤ, အဝဲဒၣ်ခိၣ်ခိၣ်တၢ်ဒုး ဒီးခးတပျုၢ်တပျီၤကျိဖးဒိၣ်အါဂီၢ်ဒီးနီၤ. ကန့ၣ်အဃိန့ၣ် ပဝဲဒၣ်ထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တုၤလၢခဲခါအံၤန့ၣ် အဝဲလၢဘၣ်ဃ့ၢ်ထီၣ်ဝဲဒၣ် လၢတၢ်ပူၤဖျဲးသးသမူလီၤမးနီၤ, ဘၣ်စံၣ်ဝဲဒၣ် အဝဲဒၣ်တၢ်ဒုးတၢ်ယၤနီၤ. ဖဲဝ့ၢ်ရီကီၢ်ဆၣ်အကိပူၤ ဖဲချၢၣ်တကူၣ်တၢၢ်သဝီတကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ် အါဂီၢ်နီၤ အဂံၢ်အဘါန့ၣ် ကန့ၣ် ဟဲမၤတၢ်ထီၣ်ဒုးအဃိန့ၣ် ဖဲသဝီအကိပူၤန့ၣ် နာ်က့န့ၣ် ခးတပျုၢ်တပျီၤဝဲကျိဖးဒိၣ်အဃိန့ၣ် ဘၣ်ဃးဝဲဒၣ်လၢပှၤဃ့ၢ်မှံဟးဖျိးသ့ၣ်တဖၣ် အဟံၣ်အဃီန့ၣ် အိၣ်ဝဲဒၣ်ဟးဂီၤအိၣ်ဝဲစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့ဃုလီၢ်ကဝီၤ ဃိသၢဖျၢၣ်မးနီၤ, ဃိသၢဖျၢၣ်န့ၣ်ခဲန့ၣ် ပဝဲဒၣ် KNU တၢ်ပၢတၢ်ပြးပာ်လီၤဝဲန့ၣ်လံနီၤ. တၢ်မၤဒုၣ်ဒါသုးမီၤစိရိၤန့ၣ် အိၣ်ဒံးန့ၣ် တမ့ၢ်လၢအဝဲဒၣ်တအိၣ်လၢၤဘၣ်တမ့ၢ်ဘၣ်န့ၣ် တစံၣ်ထီၣ်ဘၣ်န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲဖဲအစခါကိန့ၣ်မးနီၤ. ပတလဲၤထီၣ်ရှဲပျီန့ၣ် ဘၣ်လဲၤရှဲပျီန့ၣ်နီၤ, ဒ်သိးလၢကရံၣ်မၤဝဲန့ၣ် ရှဲပျီကၠီၣ်သးခါလၢန့ၣ် ဘျီကတဲဘၣ်ဒီးလၢသုးက့လွံၢ်လီၢ်ကဝီၤတၢ်ကစီၣ်ခံဘိဒီးနီၤ. သုးက့လွံၢ်လီၢ်ကဝီၤန့ၣ် ဖဲသရက်ချောင်းတၢ်လီၢ်န့ၣ် ပှၤလဲၤနုာ်လီၤခးသံဝဲ ပျူစောထီး အခိၣ်တဂၤနီၤ, သံဝဲဒၣ်ဒီးအကစၢ်ဒီးအမါတဂၤနီၤ, ပှၤသ့န့ၢ်ဝဲကျိတကျီၢ်နီၤ. တနီသရံၣ်ကဒီး ဖဲသရက်ချောင်းကီၢ်ဆၣ်ကိပူၤ ပျူစောထီးအခိၣ်တဂၤန့ၣ်နီၤ ပှၤလဲၤနုာ်လီၤ အတခိၣ်န့ၣ် ပှၤလဲၤနုာ်ဖီၣ်နီၤ, ဖီၣ်ဝဲဒၣ်ဒီးအဝဲခးဆၢပှၤဒီးကျိကန့ၣ်အဃိန့ၣ် ခီဖျိခးဒီးပှၤကျိန့ၣ် ပှၤခးလီၤဒီးအဝဲဒၣ်သံဝဲဒၣ်န့ၣ်လီၤနီၤ. လါစဲးပထ့ဘၢၣ် 19 သီ 7 နၣ်ရံၣ် 45 မံးနံးအဆၢကတီၢ်နီၤ ဖဲသရက်ချောင်းကီၢ်ဆၣ်ကိပူၤ ဒ်ဒီးအဝဲဒၣ် မ့ၢ်ဝဲဒၣ်လၢပဝဲဒၣ်ကမျၢၢ်တၢ်ဒီသဒၢသုးန့ၣ် အကိးဝဲလၢသ့ငဲၣ်နီၤ, သ့ငဲၣ်ကမျၢၢ်တၢ်ဒီသဒၢသုး အဝဲဒၣ် TYC နီၤ, PDF ဖိသ့ၣ်တဖၣ်န့ၣ်နီၤ အဝဲဒၣ်ဖဲကၠီၣ်စဲးသဝီကိပူၤန့ၣ် အဝဲဒၣ်ဒုၣ်ဒါသုးမီၤစိရိၤအစုဒုၣ်စုတီၤ ပှၤပျူစောထီးအခိၣ်တဂၤအဟံၣ်ကိပူၤန့ၣ် ပှၤလဲၤနုာ်လီၤဝဲတံၢ်ဃာ်ဝဲအဆၢကတီၢ် လဲၤဝဲသ့ၣ်န့ၣ်နုာ်လီၤဝဲတံၢ်ဃာ်အဆၢကတီၢ်မးနီၤ. ဒီးပျူစောထီးခိၣ်န့ၣ် အခးဆၢအခးဝဲဒီးအဝဲဒၣ်ထူထူမးနီၤ, M22 န့ၣ် ခးဝဲထူထူန့ၣ် ဖျၢၣ်ကအိၣ်ဝဲဒၣ်ထံ 20 ညါနီၤ. ကန့ၣ်အဃိန့ၣ် ပှၤခးဘျီန့ၣ် အဝဲဒၣ်တၢ်ဒုးကဲထီၣ်ဝဲန့ၣ် သ့ၣ်ညါဝဲန့ၣ်လီၤနီၤ. တၢ်ခးလိာ်သးခံကပၤကိပူၤန့ၣ် ဒုၣ်ဒါသုးမီၤစိရိၤ အစုဒုၣ်စုတီၤဖီလာ်မ့ၢ်လၢပျူစောထီးအခိၣ်တဂၤန့ၣ် ဘၣ်သံဂၤမ့ၢ်အီၤတဘျီဃီန့ၣ်လီၤနီၤ. ဒီးမ့မ့ၢ်အမါဃီန့ၣ်ဒီး ပှၤစံၣ်ထီၣ်ဝဲလၢဒၢလီၢ်ခံတပၤဒီး ပှၤလူၤခးထီၣ်ဖဲန့ၣ်န့ၣ်, ပှၤစံၣ်ထီၣ်ဒီး မ့ၢ်အမါမ့ၢ်အပျဲၢ်ဘၣ်ဒီး ယၤဘၣ်ကဲန့ၣ်နီၤ ခးဘျီတၢ်ဘၣ်ဒီးအမါဖဲန့ၣ် အမံၤလၢပၢ်ပၢ်ဝ့န့ၣ်ဒီး သံဂၤမ့ၢ်အီၤတဘျီဃီစ့ၢ်ကီးန့ၣ်လီၤနီၤ. ပျူစောထီးအခိၣ်န့ၣ် မံၤလၢတိဝ့နီၤ, တိဝ့န့ၣ် အမါန့ၣ် ပၢ်ပၢ်ဝ့န့ၣ်ဒီး ဒုၣ်ဒါသုးမီၤစိရိၤအခိၣ်တဂၤအံၤသံဝဲဒၣ်တဘျီန့ၣ်ဒီး ပှၤသ့န့ၢ်ဝဲဒၣ်တၢ်စုကဝဲၤကျိတကျီၢ်န့ၣ် ကျိတကျီၢ်န့ၣ် လၢတရူးကျိလီၤမးနီၤ, တဲဝဲဒၣ်ထူထူကျိန့ၣ် မ့ၢ်ဝဲလၢတရူးကျိနီၤ, ဒီးပှၤန့ၢ်ဘၣ်ဝဲဒၣ်ဒီးကျိ magazine န့ၣ်ခံဘ့ၣ်နီၤ, အကျိချံန့ၣ် 5 ဖီ 6 2 ထူထူအချံတမ့ၢ်ဘၣ်နီၤ, မ့ၢ် 5 ဖီ 6 2 ဒီး ကမ့ၢ်လၢကျိဖး အဝဲဒၣ်ကမ့ၢ်လၢဝဲဒၣ် ကျိ အဝဲဒၣ် AK သ့ၣ်ချံခီအံၤနီၤ, ပှၤန့ၢ်ဝဲဒၣ် 84 ဖျၢၣ်နီၤ, ဒီးဝဲဒၣ် ခွ့ဘိန့ၣ် 36, ခွ့ဘိန့ၣ်ခံဖျၢၣ်နီၤ, တဘျီန့ၣ် တၢ်ကတိၤစဲးတဖျၢၣ် phone န့ၣ်သၢဖျၢၣ်ညါ, ဒီးဒီန့ၣ်တဘ့ၣ်နီၤ, စက့ဘၣ်ဝဲဒၣ် ဒီန့ၣ်တဘ့ၣ်ယဲန့ၣ် န့ၢ်ဒီးအဝဲဒၣ်ပီၣ်စဲးန့ၣ် ဒီးကၠိဒီးဝဲဒၣ် ပီၣ်စဲးဒီးကန့ၣ်နီၤ, ဒီးဆ့ကၤလၢ အဒီတြီသဒၢဝဲဒၣ် အဝဲဒၣ်ကျိချံန့ၣ် တဘ့ၣ်ပှၤသ့န့ၢ်တၢ်န့ၣ်လီၤနီၤ. ပျူစောထီးအခိၣ်တဂၤအံၤန့ၣ် အိၣ်ဝဲဒၣ် အမံၤလၢတိဝ့နီၤ, အိၣ်ဝဲပဲဒဲး ပဲဒဲးဝဲဒၣ်ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်ဒီး ကဝဲဒၣ်ပျူသူ့စစ်စုဒုၣ်စုတီၤဖီလာ်, ကန့ၣ်အဃိပှၤတဂၤန့ၣ် အဝဲလဲၤတၢ်က့ၤတၢ်ဒီးဒုၣ်ဒါသုးမီၤစိရိၤနီၤ, အသုးကျိၤမ့ၢ်ဟးထီၣ်န့ၣ် လဲၤပိာ်လိာ်ခံဒီးဒုၣ်ဒါသုးမီၤစိရိၤန့ၣ် ဟးတမျၢ်အီၤတၢ်ယဲန့ၣ် ဟးဟံးန့ၢ်ဆူၣ်ပှၤတၢ်ဖိတၢ်လံၤက့ၤ, ဟးဖီၣ်န့ၢ်ဆူၣ်ပှၤဒူဖိတဝီဖိနီၤ, ဃ့အီၤပှၤဒူဖိတဝီဖိကျိအစ့နီၤ, ကန့ၣ်အဃိမၤဝဲဘျီဘျီအါမးလံနီၤ. ကန့ၣ်အဃိပှၤဟ့ၣ်ပလီၢ်ဘၣ်ဘၣ်ဆၣ်သနာ်က့န့ၣ် တဒိကနၣ်ပှၤတၢ်ကလုၢ်ဘၣ်. ကန့ၣ်အဃိန့ၣ် ခဲအံၤပှၤနုာ်လီၤရှဲလ့မၤပျီကွံာ်အီၤန့ၣ်လီၤနီၤ. သုးက့လွံၢ်လီၢ်ကဝီၤတၢ်ကစီၣ်တဘိ တဲဒၣ်တဘိနီၤ, အဝဲတဘိအံၤမ့ၢ်ဒၣ်လၢ ပှၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤနီၤ, ဖဲတၢ်ဆါဟံၣ်အဂီၤထံးနီၤ ခးဝဲဒၣ်ဒုၣ်ဒါသုးမီၤစိရိၤအသုးခိၣ်အိၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ, ပှၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါလၢအသံဝဲသၢဂၤနီၤ. တနီသရံၣ်ကဒီးဖဲ ဒဝဲၢ်ဝ့ၢ်နီၤ, ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢအတၢ်ဆါဟံၣ် တၢ်နဲၣ်စဲးယိၤမ့ၢ်နီၤ, ဒုၣ်ဒါသုးမီၤစိရိၤအတၢ်ဆါဟံၣ်အဝဲဒၣ် သုးခိၣ်အဟံၣ်အဃီသ့ၣ်တဖၣ်မ့ၢ်နီၤ, လၢအ line ပူၤန့ၣ်, လၢအ line ခါသ့ၣ်န့ၣ် PDF ဖိသ့ၣ်တဖၣ်လဲၤခးဝဲဒၣ်ဒီး 79 နီၤ, လဲၤခးကၠိဝဲယါန့ၣ်အဃိ ဒုၣ်ဒါသုးမီၤစိရိၤန့ၣ် သံဝဲသၢဂၤနီၤ, အိၣ်ဝဲဒၣ်အဂ့ၢ်န့ၣ် ဒဝဲၢ် information ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲလါစဲးပထ့ဘၢၣ်တနံၤညါနီၤ, လါစဲးပထ့ဘၢၣ်အသီ 20 ဂီၤခီ 5 နၣ်ရံၣ် 15 မံးနံးအဆၢကတီၢ်န့ၣ် ဖဲဒဝဲၢ်ဝ့ၢ် အဝဲဒၣ် တၢ်ဆါဟံၣ်အနီၣ်ဂံၢ် 12 နီၤ, ကဒ့ 100 စဲးယိၤမ့ၢ်နီၤ, ခီဖျိ ကဒ့အဖျၢၣ် 100 တၢ်ဆါဟံၣ်န့ၣ် ဖဲန့ၣ်အိၣ်ဘူးလိာ်သးန့ၣ် ဒုၣ်ဒါသုးမီၤစိရိၤအသုးခိၣ်သ့ၣ်တဖၣ်အဟံၣ်အဃီမ့ၢ်နီၤ, ပှၤလဲၤခးကၠိဒီး 79 န့ၣ် 12 ဖျၢၣ်ကၢ်န့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်အပှၤသုးဖိန့ၣ်သၢဂၤနီၤ. မ့ၢ်ဝဲလၢ ဒဝဲၢ်ပျောက်ကြား DGRS ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. မ့ၢ်ဝဲတၢ်ကစီၣ်လၢအမုၢ်နံၤလီၤနီၤ. ဒီးကတဲဘၣ်ဒၣ်လၢသုးက့သၢလီၢ်ကဝီၤန့ၣ် တၢ်လဲၤပိာ်တၢၣ်ဖးဝဲဒုၣ်ဒါသုးမီၤစိရိၤအတိၤထးတဘိနီၤ. သုးက့သၢလီၢ်ကဝီၤနီၤ ဖဲဖၠူကီၢ်ဆၣ်အကိာ်ပူၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သူဝဲအဝဲဒၣ်တိၤတဘိနီၤ, အဟးတဲာ်က့ၤနာ်က့န့ၣ် သူဝဲကးဒၣ်တိၤတဘိန့ၣ်နီၤ, ဒီးလဲၤလဲၤက့ၤဝဲ တၢ်တိၤတဘိန့ၣ် ကဝဲလၢဖၠူဒီးအိၣ်ဖၠၣ်ကျဲမုၢ်နီၤ, တိၤထးတဘိန့ၣ် ပှၤနုာ်လီၤ အဝဲဒၣ်ဖးကတဲာ်ဖးဝဲဒၣ် ဒီးဟးဂီၤလီၤပှီၤခဲလၢာ်န့ၣ်လီၤနီၤ. ဖဲပကိကီၢ်ဒိၣ်ဖၠူကီၢ်ဆၣ်အကိာ်ပူၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သူဝဲတိၤတဘိန့ၣ် ပှၤနုာ်လီၤခးဝဲဒၣ်အဃိန့ၣ် ဖးကတဲာ်ဖးအဃိန့ၣ် ဟးဂီၤဝဲ ဟးဂီၤဝဲဒၣ်ခဲလၢာ်ဝဲဒၣ်န့ၣ်နီၤ. မ့ၢ်ဝဲလၢ သ့ၣ်ညါဘၣ်လၢဒုၣ်ဒါသုးမီၤစိရိၤအသုး တၢ်ဝဲဒၣ်အသုးဂံၢ်ထီၣ်တၢ်ကစီၣ် တဲဝဲအသိးန့ၣ် ကမျၢၢ်သ့ၣ်တဖၣ်တဲပၠးဘၣ်ဒီးသ့ၣ်ညါဘၣ်န့ၣ်လီၤနီၤ. ဖဲလါစဲးပထ့ဘၢၣ် 19 သီ မုၢ်နၤခီ အနၣ်ရံၣ် 10 နီၤ, ဖၠူအိၣ်ဖၠၣ်ကါကျဲ ကါကျဲဒီးနီၤ ဝဲကၠံသဝီအဂီၤထံးနီၤ တၢ်ဝဲဒၣ် ပှၤဆဲးကျိးလိာ်သးဝဲဒၣ်တိၤထးတဘိန့ၣ် ပှၤလဲၤဖးကတဲာ်ဖးဒီးမ့ၣ်ပိၢ်အဃိန့ၣ် လီၤပှီၤဝဲဒၣ် အဒၣ်တိၤန့ၣ်လီၤပှီၤတဒီဘိန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တိၤလီၤပှီၤဘျီဒီး ဟဲထီၣ်သမံသမိးဝဲဒၣ်မ့ၢ်နီၤ ဟဲကွၢ်အဆၢကတီၢ်န့ၣ် ဒီးဖဲဖၠူအိၣ်ဖၠၣ်ကါကျဲ ဒုၣ်ဒါသုးမီၤစိရိၤ အသ့ၣ်တဖၣ်န့ၣ်နီၤ အဝဲသူအီၤဝဲကျဲဝဲန့ၣ် ဟဲထီၣ်ဝဲဒၣ်ခါအံၤခါအံၤမ့ၢ်နီၤ, ဟးတဲာ်က့ၤက့ၤနီၤ. ကန့ၣ်အဃိန့ၣ် ဖၠူဒီးအိၣ်ဖၠၣ်ကါကျဲန့ၣ် ဒုၣ်ဒါသုးမီၤစိရိၤတဖၣ်ပာ်လီၤဝဲဒၣ် အက့ၤနီၤ ပာ်လီၤဝဲဒၣ်တၢ်သမံသမိးအလီၢ်န့ၣ် ကတၢၢ်တၢၢ်ကျဲဒၣ်. ကန့ၣ်အဃိန့ၣ် တၢ်လဲၤနုာ်လီၤခး တၢ်လဲၤနုာ်လီၤခးန့ၣ် ပှၤမၤဝဲကျဲဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲသ့ၣ်န့ၣ် ဟဲအိၣ်ခိးဝဲ တိၤတၢ်ဘံၣ်တၢ်ဘၢန့ၣ်မ့ၢ် ကျဲဒီတကျိၤန့ၣ် ဟဲအိၣ်ခိးဝဲဒၣ်ဒီယုၢ်ဒီး ဘၣ်ဆၣ်သနာ်က့ ပှၤနုာ်လီၤဖးကတဲာ်ဖးတၢ်န့ၣ်မ့ၢ်နီၤ, ပှၤနုာ်လီၤဖးဝဲဒီးမ့ၣ်ပိၢ်ဒီးတၢ်လီၤပှီၤဝဲဒၣ်န့ၣ်နီၤ. ဘၣ်ဆၣ်သနာ်က့ကျဲဝဲန့ၣ်န့ၣ် ခီပညီအိၣ်ထီၣ်ဝဲတယုၢ်ဒံးဘၣ်န့ၣ် တိၤတဘိန့ၣ် ပှၤသဝီဖိသ့ၣ်တဖၣ်န့ၣ် တၢ်တလဲၤဘၣ် ကျဲန့ၣ် ပှၤန့ၣ်အိၣ်လၢပှၢ်ပူၤညါန့ၣ်နီၤ. ပှၤန့ၣ်လဲၤတဘူၣ်ဘၣ်နီၤ ခီပညီဒုၣ်ဒါသုးမီၤစိရိၤအိၣ်ပာ်လီၤ အက့ကတၢၢ်တၢၢ်န့ၣ် ပှၤလဲၤဘူၣ်ဝဲလဲၣ်နီၤ. ကန့ၣ်အဝဲသ့ၣ်အိၣ်လၢဒုၣ်ဒါသုးမီၤစိရိၤန့ၣ် သူအီၤဝဲလီၤနီၤ. အကစၢ်လဲၤဒၣ်ဝဲနီၤ, ကါလၢတီသ့ၣ်တီဝဲသ့ၣ်တဖၣ်န့ၣ် လဲၤဝဲယၤဒၣ် ပှၤထံၣ်ဝဲဒၣ်တၢ်လဲၤက့နီၤ. ဒီးကါလၢတီထီၣ်ဖီၣ်ဒီးအံၤနာ်က့န့ၣ် တနီၤနာ်က့န့ၣ် ဖျးဝဲဒၣ်ကျဲဝဲန့ၣ် အိၣ်ဝဲစ့ၢ်ကီးန့ၣ်နီၤ. ကန့ၣ်အဃိန့ၣ် တိၤဝဲန့ၣ်န့ၣ် တီအကွဲးဖဲန့ၣ် တိၤန့ၣ် ပှၤလဲၤဖးကတဲာ်ဖးန့ၣ် တၢ်ပၢဆှၢကရူၢ်ဝဲဖဲတဖုန့ၣ် တသ့ၣ်ညါဒံးမ့ၢ်နီၤ ပှၤထုးထီၣ်ပရၤနီၣ်ဒံးဘၣ်. မ့ၢ်ဝဲလၢပဝဲဒၣ် PDF ဖိသ့ၣ်တဖၣ်လီၤ မ့တမ့ၢ် PDF ဖိဒီးသုးပာ်ဖှိၣ်သ့ၣ်တဖၣ်လီၤ နတၢ်မၤနီၤ. နဘၣ်မၤ ဖၠးတဲာ်နၤဝဲဒၣ်တၢ်လၢဒုၣ်ဒါသုးမီၤစိရိၤအတၢ်ဆဲးကျိးတိၤဂ့ၤမတၤဂ့ၤန့ၣ် တၢ်နဘၣ်မၤတဲဆိတၢ်ဂၤန့ၣ် နီၢ်နဒုးတၢ်န့ၣ်နီၤ. တၢ်လၢကီၤလၤဝါကၠိလၢ လၢဖုခီၣ်ကၠိလၢန့ၣ် ဟဲထီၣ်ဒုးတၢ်ဒီး အဝဲဒၣ်မၤတဲာ်ကွံာ်တိၤမတၤကၠီဒီးပှၤကျါန့ၣ် မၤတဲာ်တိၤလီၤဒီး အဝဲသုးဟဲတသ့လဲၣ် တၢ်လၢညါအဝဲသ့ၣ်ဂီၤ တမ့ၢ်ဟးလၢခီၣ်န့ၣ်နီၤ တၢ်ကီၤလၤဝါသုးသ့ၣ်မတၤသ့ၣ်န့ၣ် အဝဲကဟဲလၢလ့မံအူနီၤနီၤ ခီပညီ ဟဲလ့မူဟဲလ့ကါမ့ၢ်နီၤ. အါတက့ၢ်သူလ့မူဝဲလၢပျၢၤလၢညါန့ၣ်နီၤ ဒီးတိၤမ့ၢ်တဲာ်ဘျီဒီးလ့မူလဲၤန့ၣ်လီၤ လဲၤမ့ၢ်န့ၣ်ဘျီဒီး နအိၣ်ခိးခးလၢတၢ်ပျီပူၤန့ၣ် ခးဝဲမုၢ်ကဆူန့ၣ်နီၤ. တၢ်ကစီၣ်န့ၣ် အိၣ်ခဲလၢာ်ပှဲၤလဲၣ်နီၤ. တၢ်တခါန့ၣ်မ့ၢ်ဝဲဒၣ်လၢ သုးက့ဃုလီၢ်ကဝီၤနီၤ ဖဲဃိၣ်သၢဖျၢၣ်န့ၣ် အဝဲ ပဝဲဒၣ် KNU ပၢပြးဝဲန့ၣ်လံမး ပတဲန့ၣ်နီၤ. ဒီးအဝဲ သုးက့လွံၢ်န့ၣ် တၢ်ကစီၣ်ခံဘိနီၤ ဒီးတၢ်တခါမ့ၢ်ဝဲသုးက့သၢလီၢ်ကဝီၤနီၤ လၢဖၠူကီၢ်ဆၣ်န့ၣ် ပကိကီၢ်ဒိၣ်ဖၠူကီၢ်ဆၣ်ကိာ်ပူၤ တၢ်မၤတဲာ်ဝဲဒၣ်ဒုၣ်ဒါသုးမီၤစိရိၤတိၤထးတဘိ တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤနီၤ. တၢ်ကစီၣ်ခဲလၢာ်အိၣ်ပှဲၤလီၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်ဒုးဆိလၢကီ မၤန့ၢ်အီၤကဲဘူးဒုၣ်ဘူးဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.